ဂ့ၤနီၤ ကမီၣ်တကိးဒီပုၢ်ဒီဝဲၢ်, ယဟဲလၢကၠီဘီဒၢးဒီး ပကဟဲတ့အီၣ်လိာ်တၢ်အီၣ်တစဲးဖိ, အဝဲညၣ်ဖိသၢဘိ, ညၣ်ဖိသၢဘိ ပလဲၤဖီၣ်သမူဒံးန့ၣ်လၢထံကျိပူၤလီၤ ဒီပုၢ်ဝဲၢ်, ယၤဒီးစီၤစီၤမီၤ, အီၣ်န့ၣ်လၢပှၤဆဲပူၤမး, တဲညီလိၤလိၤန့ၣ်ဧါနီၤ, မူခိၣ်စူၤနၢ်ဟူနၢ်ပှ့ၤတၢ်နီတမံၤဘၣ်, ကမီၣ်တကိးဧၢ ဟးတဘူၣ်ဘၣ်, အဃိသတးန့ၣ် ကၠီဘီန့ၣ် အအိၣ်တဆူၣ်တချ့ဘၣ်ဒီး ယကဟဲယဲအီၣ်ဂၤ ညၣ်ဖိယဲၢ်သံသိ ယဆိကမိၣ်လၢ အအီၣ်ဝဲမ့ၢ်ဝံၤန့ၣ်ခီန့ၣ်, အဝဲကအိၣ်ဆူၣ်ထီၣ်က့ၤမး ယဆိကမိၣ်ယၤန့ၣ်မး, မ့မ့ၢ်အခိၣ်သၣ်ခံန့ၣ် ယကခီထံၣ် ခီပၠးကွၢ်လၢ ယမၤတၢ် ယကကွၢ်ဝဲအတဘံတၢ်ဝံၤနီၤ, ယကကွၢ်ဝဲလၢတၢ်တဘ့ၣ်မးကန့ၢ်ယၤ, အန့ၣ်နၤ, န့ၣ်နၤ ဒ်ကျိဝဲဖျိးဘၣ်မဲာ်ချံဒီး အတဘံတၢ်ဝံၤဘၣ်ဒ်ကျိ, မၤကၠီၣ်ဃ့အီၤယဲ, ထံလီၤတၢ်ယဲၢ်ပူၤ, တၢ်ကွၢ်ယိယိလီၤနၤ, ကနၤလီၤ, ဟ့ၣ်လီၤ, တၢ်ဖုဘၣ်ဟးဂီၤနီတစဲးဘၣ်. ပျီဝံၤဒိၣ်ဒီး ပတမၤလၢၤဘၣ် မၤလၢတပျီဘၣ်ဒိၣ်, ခံဘိဒ်နီၤ, မၤလၢဃဲၤ အိၣ်ညီကဲဝဲ မၤလၢတၢ်ခါန့ၣ်အပျီ, လဲၤကွၢ်ဒီးခံမတီမတီနီၤ လၢဘျၣ်လီၤညၣ်ခီ, ယဲၢ်ဒံးနီၤ, ဒီးယကခွဲးတၢ်နဲမူနၢဆီမး, အမ့ၢ်သ့ၣ်ညါဟံၣ်အဘိအါကဲဒီး မ့ၢ်ကဘၣ်ဒီးကစှၤတကဲသ့ၣ်ညါဘၣ်နၤ ကၠီတၢ်, ကစှၤတကဲဧါ, လၢတၢ်ညၣ်ကစှၤကဲဒၣ် မ့ၢ်သ့ၣ်ညါဟံၣ်အမူကီၢ်အဘိဒီး, ဟဲပှ့ၤအီၣ်ပဲသိလၢကၠီဘီဟံၣ်, အပှ့ၤဘၣ်က့ၤ, ဘၣ်တၢ်ဖီၣ်လံယၤဃီဒုးတဲကွၢ်, လၢနလဲၤဟံးအီၣ်လၢ ပှၤစဲဖးဒိၣ်ဒိၣ်တကိးဃိးဆံ, ဒီပုၢ်ဝဲၢ်, ယကွၢ်မ့ၢ်ယကျီၢ်မၤတထူဆါဒ်သိးကၠီဘီဒၢဘၣ်, အတမ့ၢ်လၢပတဲဆူတဲဆါဘၣ်မနုၤလဲၣ် ဝဲပဒိၣ်ပှၤ, အဝဲ အီၣ်တၢ်ဖိတၢ်သွဲမး. မ့ၢ်ကီးနီၤ ယဲၢ်လံ, တနံၤညါ တိလိာ်သးဒီးကၠီဃံၣ် အဝဲတၢ်စူၤတၢ်အုၣ်ဒီး လဲၤမၤကဲယိၣ် တဘူၣ်ယိၣ်ဘၣ်, ပဟးလၢပှၢ်ပူၤတဘူၣ်ဘၣ်, ပယဲၢ်ယဲၢ်ဝံၤန့ၣ် ဒီပုၢ်ဝဲၢ်သ့ၣ်နီၤ တမ့ၢ်လၢပယဲၢ်ယိၣ်ဘၣ် ဘၣ်ဘံၣ်လီၤဒီး ပနီၣ်က့ၤဆံၣ်တၢ်ညၣ်ဖိ တၢ်ညၣ်န့ၣ်အသံသိန့ၣ် အဝဲကမံထီဝဲဒၣ်လၢဘၣ်ဒီး ပနီၣ်က့ၤဆံၣ်နီၤ. ကၠီဒ်နီၢ်ယဲၢ်လံနၤ, မၤဃီမ့ၢ်ဘုယဲၢ်လၢဃဲဘ့ၣ်န့ၣ်, မၤဃီဘိလၢကံကဲဘိ, တဲဒီးဝဲတဘိ. ဆိကမိၣ်ဒီး အအိၣ်ခိးနီၤ ယကတဲဘၣ်တမူတကိးဒ်, ပဘံၣ်ဒီးတၢ်ဆံၣ်ယၤခဲကီ ပကကၢၤဆံးလီၤထံန့ၣ် ကဲထီၣ်ဟ့ၣ်ဆိထံမး, ဒီးအခိၣ်သၣ်ခံဂၤဒီးအဃံလၢကဲလူၤဒိၣ်န့ၣ်, အညၣ်န့ၣ် မံဘၣ်လီၤခဲကီန့ၣ်, အသွံၣ်တအိၣ်လၢၤဘၣ်, မ့ၢ်တုၤလၢဘၣ်ဒီးပနီၣ်က့ၤဆံၣ်ဘျီန့ၣ်, ပှၤဃဲဘ့ၣ် ကၠီဘီဃဲဘ့ၣ်ဒိၣ်ဒိၣ်ဒီး ယဲၢ်စုဘှံးဒိၣ်တဲနၤ, ဘၣ်မၤခံပာ်နၤ. ခဲကီပလဲၤကွၢ်ဒီးလၢဆူညါမတီၢ်နီၤ, ကဲ မူခိၣ်စူၤဒၣ် အဝဲခးဝါသီၣ်ဒိၣ်မးတမူတကိးသ့ၣ်နီၤ, ဘၣ်ဆၣ်ယကပျးတမူတကိးလၢပယဲၢ်ဒၣ်လၢကစၢၢ်ကျါ, အဝဲပာ်ဒီးတနီၣ်ကျ့ဆံၣ်လံနီၤ, လီၤပဘံၣ်လီၤဝဲအထံယဲၢ်နီၤ, အထံတလိၣ်အံၤဃီဒီး ပကက့ၤခီဆံၣ်အီၣ်က့ၤဒီးအခိၣ်သၣ်ခံ ဘၣ်ဆၣ်တုၤတလိၣ်အံၤဃီဒီး ပကယဲၢ်အီၣ်မး ပတမၤမံလၢၤဘၣ် ခီပညီမံလံ, ပပာ်လၢညီလၢမံလံ, ခဲကီန့ၣ်ကထီၣ်ဝါလီၤ, အဝဲနဘံၣ်လီၤယဲၢ်ခိၣ်နၢ်ကၠီထံလီၤ, အိၣ်ခိးနီၤ ယကဃါစဲးဖိ, ပာ်ဒီးဆံၣ်ဃံဒံးပာ်ဘၣ်နီၤ, ဆံၣ်ဃံညါမ့ၢ်ပာ်ပာ်မၤဘၣ်, ကကၠုမူနီၢ်ယံၤဒီး ကမ့ၢ်လၢကီၢ်မ့ၢ်လၢဒုး ကဆဲးကဆီဒုးဝဲန့ၣ်, ကကဆီကနၤ, မနၤတဘုးတၢ်နီတထံၣ်ဘၣ်, တဘုးတၢ်နီတထံၣ်ဘၣ်မနၤန့ၣ်, နမ့ၢ်တဲလၢဘုးဒ်ကယၤပာ်ကီးဘၣ် မ့ၢ်တၢ်ညၣ်ဟီဒီးအဝဲ, ပကတဲတဲမးအထံတယၤကအိၣ်ကဲမး ညၣ်ထံမးနီၤ, သူဃံန့ၣ်တမ့ၢ်ဘၣ် အဝဲ, နတဲန့ၣ် အဝဲဒၣ်ဒီပုၢ်ဝဲၢ်နီၤ, တၢ်လၢသီနိတဂၤန့ၣ်, ပမ့ၢ်အီၣ်ဒိလၢပိာ်မုၣ်ပှၤတဂၤဃ့နီၤ ဘၣ်မနုၤအဃိလဲၣ်, အတ့အီၣ်တၢ်အဖံးအီၣ်မၤအီၣ်တၢ်တမံၤလၢ်လၢ်န့ၣ် တမံၤဂ့ၤတမံၤဂ့ၤန့ၣ် အီၣ်န့ၣ်အါမ့ၢ်အဝံၣ်န့ၣ်, ယမၤအီၣ်ဒိကွၢ်ဒုး အမၤန့ၣ် ယအီၣ်တဝံၣ်ဘၣ်. မ့ၢ်စီၤနီၤကၠိလီၤဒုး ယပာ်နီၣ်ဂံၢ်တၢမး မ့မ့ၢ်လၢယအီၣ်မး မ့ၢ်ပာ်ဂၤဒုးသ့ၣ်ညါယၤဘၣ် ယပာ်နီၣ်ဂံၢ်တၢလီၤ အမၤတၢ်သ့ တၢ်အဲၣ်ခါစံးဘျဲ တၢ်အဲၣ်ခါစံးဘျဲနီၤ, ကွၢ်လီၤသ့ၣ်ယအီၣ်ဝံၤလံ ယနၤ, ပှၢ်ပှၢ်ဝဲ, မ့မ့ၢ်ယၤန့ၣ် ယမၤဘျီဘျီယမၤ, အတဘၣ်ဒီဘၣ်. OK နီၤ, ဖဲလၢနသံမ့ၢ်ဝံၤ ဆၢနၢမၤဒိးကီၢ်ယၤနီၤ, ကၠီဃံန့ၣ် တရၢယၤတၢ်လီၤတဲာ်တဲာ်မၤအီၣ်သ့ သ့လံဘျီပာ်လီၤဖဲနီၤ, ပာ်လီၤဖဲကီ ပကဃါဒီး ထီၣ်ဝါလံညါ, ထီၣ်ဝါလံ နယဲဒၣ်, အညၣ်ကထီၣ်တဲာ်ထီၣ်မး, အညၣ်တဲာ်ထီၣ်ဝဲယၤ ကီၢ်ချၢမုၣ်, အဝဲတနံၤဟဲတုၤလၢဒၢးတဂၤလီၤ, အဟဲဟး ဟဲဘၣ်ဟးလီၤ, အဟဲပီၣ်မတၤခံလီၤ, ဒီးဘုဒီးဝဲခံလဲၣ်, ပၣ်ဟံးလၢ ကၠိရ့သၣ်, အကိးနၤယါလၢနဲ, အဝဲထီၣ်ဒီး, ယမါအကိးဝဲဒၣ်လၢ ဒ့မုၣ်, ယဟီကိးလၢဖါတံၢ်, ဒီးတၢ်ပဒီမုၢ်ဝါလၢဒၣ်, မ့ၢ်ကိးဒီးကိးပှၤ, မ့ၢ်ကိးပမါဒ့မုၣ်ဒီးကိးပှၤဒ့ဖိအံၤ, အဝဲကိးလၢဖါတံၢ်ဝဲ, နကနၣ်တဘၣ်နၢ်လၢၤဘၣ်, တတဲဝဲဒုး အတဘၣ်ဒုး မ့ၢ်ဆိကမိၣ်ဆါဒုး အကိးတၢ်တဘၣ်ဘၣ်မး တတဲအကိးလၢဖါတံၢ်ဒုးအကြၢးဘၣ်လီၤ, အကြၢးဒုးကြၢး မ့ၢ်မုၢ်ဂၤကိးလၢမုၢ်ဂၤမး ဝဲဂၤန့ၣ်, မ့ၢ်ကိးဘၣ် ပမါလၢမုၢ်ဂၤနီၤ ဝဲလၢဖါတံၢ်ဒီးကြၢးဝဲ မ့ၢ်ကိးပမါလၢဒ့မုၣ်ကိးဂၤလၢဖါတံၢ်ဝဲ, တဂၤဂၤတပူၤပူၤလံဒီး ကဲတဲအီၤတၢ်လီၢ်ဖဲမုၢ်ဂၤဖါတံၢ်တအိၣ်ဘၣ် အိၣ်ထဲစးလဲၣ်ဒီး တဲဝဲတဲဖါတံၢ်အိၣ်တဂၤ လဲၤလၢမဲၢ်တရံးအမၤယါလဲၣ်ကၠီ ဖါတံၢ်အအိၣ်ထံကိၣ်က့, အအိၣ်လၢကစၢၢ်ပၤ မၤထံကိၣ်က့လံမး, အတဒိးဘၣ်ကးနီတဘျီကျိ, အလဲၤလီၤပာ်နီၣ်ကါ, တၢ်ကျဲက့ၣ်ပာ်ကၢယၤဒ်ဧါ, အဝဲတၢ်အၢတၢ်ကတကျၢၢ်ဒီး အဝဲဖဲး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 က့ၤယၤ, ပှၤမ့ၢ်က့ၣ်ကါယဖိတကါခိၣ်ကဲဝဲ, ဖဲးကါ, ပှၤတုၤလီၤမဲၢ်တရံးတၢ်ဘျုးတၢ်လၢကၠီ ယဲဒီပုၢ်ဝဲၢ်နီၤ ပကဃါညၣ်ဖိယဲၢ်လီၤ, တဘၣ်ဃီဒံးဘၣ်န ပဘၣ်ဃးလၢစုအဝဲကျိဖိလၣ်, ဒီးတၢ်ကၠိနၢ်ဟူနၢ်ပှၤတၢ်ဘၣ်, တၢ်ကၠိမီၤနတဲမၤနီတဆူၣ်, မၤပ့ၤကဲလံ, တၢ်ဘျုးဖးဒိၣ်လီၤ, အဝဲပစုဘၣ်အံၤ ကဆှီ, အတဒ်သိးကၠီသ့ၣ်ဃံၣ်, ကၠီဘီကၠီဝါကျိၣ်ဘၣ်, အဃိန့ၣ် ယတဟ့ၣ်ဃါအီၤတၢ်ယဲၢ်ဘၣ်, ပမ့ၢ်ဃါအီၤန့ၣ် ပှၤဒူၣ်န့ၣ် အိၣ်န့ၣ်ပူၤဒံၣ်ပူၤထ့ၣ်လီၤ အဃိသတးန့ၣ် အီၣ်စုလီၢ်တဘူၣ်ဘၣ်, အတဲန့ၣ်တဲန့ၣ် မ့ၢ်ကဲအီၣ်နၤတဂၤန့ၣ်ဒီး, ယတမ့ၢ်ဒီးမၤလၢဆိကမိၣ်, ကၠီဃံၣ်, အတဲဝဲဒၣ်, ပဃါတၢ်ယဲၢ်န့ၣ် အတၢ်လၢဝံၣ်နီၣ်ဘၣ်တဝဲ အဃါဝံၣ်တဂၤလီၤ နီၣ်အီၣ်ဂ့ၤတဂၤန့ၣ် တမ့ၢ်ဘၣ် ယအီၣ်တဘူၣ်ဘၣ် နစုဒူၣ်ဒီးကၠီဃံၣ်ခီဒီးတၢ်, အဝဲပတဲယၤလဲၣ်, သၢလါတပှဲၤထီၣ်ဘၣ် အိၣ်တပှဲၤသီလဲၣ်ကၠီဃံၣ်, အိၣ်ဒံးခံဆံယဲၢ်သီဒီး တၢ်ဘၣ်စၢၤန့ၣ် ကပူၤဒံၣ်ပူၤထ့ၣ်ရၣ် နမ့ၢ်ကၠီဘီန့ၣ် ဒီးကၠီသ့ၣ်ဃံၣ်န့ၣ် နလီၤတံၢ်, ကၠီကျိၣ်န့ၣ်လီၤတံၢ်လီၤ အဃိသတးန့ၣ်, အဃါတၢ်ယဲၢ်ယအီၣ်တဘူၣ်ဘၣ်, မ့မ့ၢ်ယၤန့ၣ် အနၢ်တကယၤသ့ ပှၤညီယၤအံၤ, ပှၤတီ, ပှၤလိၤ, ကသံၣ်သရၣ်မုၣ်တဲယၤန့ၣ် မၤဒ်န့ၣ်လီၤ, ယမၤမၢလီၤဘၣ်ယၤဝံၤလံ, တၢ်ဘၣ်စၢၤန့ၣ် နကွဲကွီတက့ၢ်နီတယၤအၢ, နတၢ်, အမ့ၢ်ဘၣ်, ကၠီဃံၣ်, ယအိၣ်လၢတၢ်ခဲမး ယကဲ cameraman မး, လၢကၠီဘီဒီးလီၤသးညီ ကစၢ်ကွၢ်ဟဲကွၢ်, အကစၢ်ဖျီၣ်မး အံသၣ်မီၤ, နီၢ်ခိၣ်ဖျဲဒီး ပှၤယူပာ်ဘျၢလၢနကတီၢ် ယဘၣ်ထံၣ်မနီၤဂၤလဲၣ်, နတဲပျးဝဲဒ်ယကနၣ်, တဲဂ့ၤဒ်ယၤန့ၣ် ယကနၣ်ဘၣ် ယနၢ်ပူၤဧါ, ကၠီဃံၣ်တဲယၤန့ၣ်နၢ်ဘၣ်ဘၣ်, ဘၣ်ဘၣ်, အဝဲတဲသ့ အဝဲတဲသ့, မၤဟါပူၤဝဲတသီခံသီ နဘၣ်လဲၣ်ယကနၣ်ဒ်, မၤပ့ၢ်ဝဲ, နမၤပ့ၢ်န့ၣ် ဘၣ်လဲၣ် နမၤပ့ၢ်ဝဲန့ၣ်, နခိၣ်မူန့ၣ် ဘၣ်လဲၣ်ကနၣ်ဒ်ဒီး, ခိၣ်မူဘၣ်တၢ်ချံ, တၢ်ချံန့ၣ် အအိၣ်ဝဲလဲၣ် တၢ်ချံန့ၣ် အမၤသးဒ်လဲၣ်, တၢ်ချံဟဲလၢကလံၤကျါ, ဟဲလၢကလံၤကျါ, ဒီပုၢ်ဝဲၢ်, ပှၤတလၢကီၢ်သၢဂၤကတဲလီၤသး, ယကဲတဲလၢယံၤဘၣ် ယကနၣ်ယၤဒ် ပာ်ဝဲ, ပာ်ဝဲ အခိၣ်နူာ်လါတံၢ်ဝဲအံၤတဲဝဲနၤ, ဒီပုၢ်ဝဲၢ်, ကနၣ်ပျီပှၤ ပှၤဒီလၢကီၢ်သၢဂၤနီၤ, အတၢ်ဂ့ၤလၢအအိၣ်န့ၣ် အတတဲဖျါဘၣ် အကစၢ်ဘၣ်တူၢ်ဘၣ်ကီန့ၣ်ဒီး, ယတဲနၤတၢ်ခဲလၢာ်န့ၣ်နီၤ တၢ်လၢပကွၢ်မ့ၢ်ဂ့ၤန့ၣ် တဲလိၤလိၤ, တၢ်လၢပသးလီန့ၣ် တဲလိၤလိၤ, ဖျါထီၣ်ကွံာ်, အိၣ်ဘၣ်အိၣ်ဘၣ်န့ၣ် ဘၣ် တၢ်လၢပခိၣ်နူာ်လါန့ၣ် အဘၣ်ဒီးညါခါယၢ်ဟီ, ပှၤ, ဒီပုၢ်ဝဲၢ်, ပှၤတၢတဂၤန့ၣ်, ပှၤတၢတဂၤန့ၣ် ကၠီဒံးနိမး, ပှၤခံဂၤန့ၣ် ကၠီဘီ, ပှၤသၢဂၤန့ၣ် ကၠီဒံး အဝဲဒၣ်ကၠီသ့ၣ်ကံၣ်, ဒီးယၤန့ၣ် ယကဘၣ်ကဲကဲမနၤ, ယကနၣ်ပျီဝဲအ့ၣ်လိာ်သးဒံး, အ့ၣ်လိာ်လၢၤဝဲ, ယဆိကမိၣ်န့ၣ် ဒ်သိးနၤယဲ, မၤသး, အိၣ်ဘၢနသးဂုၢ်သီဘျီ, အဘၢတီၤဖျါထီၣ်တတီၤ, ဘၣ်သ့ၣ်သ့ၣ်န့ၣ် ခံဂၤန့ၣ် အသးအဲၣ်န့ၣ် တဲဝဲလံ တမ့ၢ်ညါန့ၣ် တဲဝဲ, တတဲနီတမံၤဒံးဘၣ်, အတတဲဝဲဘၣ်, အဆိကမိၣ်ဝဲအါအဃိဒၣ်န့ၣ်, နက့ၤဒီးကွၢ်နီၤ, တၢ်လၢဖိန့ၣ် စးထီၣ်လၢမုၢ်ဟါလီၤ တုၤလၢမုၢ်လီၤဝါထီၣ်န့ၣ် တဲဘၣ်န့ၣ် တၢ်မံန့ၣ်, အတလီၤစှၤ, တၢ်မံတအိၣ်ဘၣ်ဘျီ နဂံၢ်စှၤဝဲန့ၣ်, နတၢ်မံတအိၣ်ဘၣ်ဘျီ နဂံၢ်စှၤဝဲန့ၣ်, အဲၣ်ဒိးတဲဘၣ်ဒီပုၢ်ဝဲၢ်မုၣ်လၢ USA ဂၤ, မၤနးမၤဖှီၣ်ယဲ နမ့ၢ်အဲၣ်န့ၣ်, တဲကွံာ်အီၤလၢအဲၣ်န့ၣ် အသးမုာ်ဒၣ်ဝဲဒ်သိးလၢ, အတၢ်အိၣ်ဆူၣ်အိၣ်ချ့န့ၣ် ဂ့ၤထီၣ်ဒၣ်ဝဲတ့ၢ်, ပှၤကွၢ် YouTube ပှၤကွၢ် YouTube, လၢခံန့ၣ် ယတကွၢ်ဘိယ YouTube လၢၤဘၣ်, မၤဂ့ၤ မၤဂ့ၤ တၢ်ဝဲဖုတၢ်ဆိကမိၣ်လီၤ, မ့ၢ်ကန့ၣ်ဒ်ပှၤမၤလၢတက့ၢ်မးနီၤ, နမ့ၢ်ကဲဃီနီၤ နၤလၢပှၤန့ၣ် လိၣ်အမ့ၢ်ယၤ, ဒီပုၢ်ဝဲၢ်, နမ့ၢ်တဲပှၤန့ၣ် ဘၣ်က, ပကတဲကနၤ, ဟဲတကဲးကဲးန့ၣ်ယၤ, အဃိန့ၣ်ယၤ, ဖဲဒၣ်ပတၢ်, တၢ်ဖံးတၢ်ဘၣ်အိၣ်လၢပှၤမး, မ့ၢ်, ဒီပုၢ်ဝဲၢ်, ယအဲၣ်ဒိးတဲပျၢ်က့ၤဒီပုၢ်ဝဲၢ်နီၤ. ကဲ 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 ကဲ, ဂီၤမီၢ်တကိးဟဲကွၢ်ကွၢ် ထံဝါဟါဟဲစိာ်ထံ, အဝဲအခိၣ်နၢ်ကၠီထံလီၤန့ၣ်, ခီပညီလၢယဘ့ၣ်အီၤဝဲဒၣ်တၢ်ဆံၣ်ဒီးတၢ်ယဲၢ်န့ၣ် ယဘ့ၣ်လီၤဘျီ ယဟဲက့ၤဖၢလီၤက့ၤအထံလၢကပၢၤပူၤ, ဒီးအခိၣ်ဒီးအဃံလၢအိၣ်တီဒူၣ်ဂ့ၤ, အဝဲ, နကွၢ်ညါမးတကဲဘူးလီၤ ညၣ်န့ၣ်လီၤတဲာ်လၢကပၢၤပူၤလၢကၠီလံ, အဝဲအထံန့ၣ်, ထံဆးလီၤ, ယကစးပၠးကွၢ်ထံနီၤ ဂီၤမီၢ်တကိး, ကအီၣ်တကိးမ့ၢ်တဘျုးဂၤ, ဘၣ်ဘျၢန့ၣ်ဆိ, အဝဲဒၣ်ယဖံဖံ, ယဆိထံကိးဝဲမံၤဒ်လဲၣ်, တၢ်တခါအံၤကိးတဘၣ်မနၤ တဂၤလၢကစၢ် style လီၤနၤဧၢ. နအူသူၣ်လၢနဘၣ်က့ၤဂုာ်ခိၣ်ယီၤ, ဒ်သိးလၢအကဘၣ်ကွၢ်န့ၣ်ဧါ. မၤလၢယလီၤ. အပှၤ, နတဲလီၢ်အိၣ်လၢ တၢ်ဝံတၢ်ဆၢလီၤဝဲဖဲခဲလၢာ်န့ၣ်, တၢ်ပကဆံးလီၤ, အဝဲဒၣ်, ကလဲၤတၢ်ယဲၢ်, လၢပယဲၢ်အီၤ ပမၤဒီးတၢ်ဆံၣ်န့ၣ်ထံန့ၣ်, အက့ၤကဲထီၣ်က့ၤအထံဝါယဲနီၤ, ဒီးညၣ်ဖိအခိၣ်သၣ်ဃံန့ၣ် ပှၤကွၢ်အီၣ်ကဒီးဝဲခဲကိာ်လၢမုၢ်ကဝံယဲနီၤ, အပှၤနၤ, ဝံၣ်တဲတဲလီၤ, နီၢ်ကီၢ်န့ၣ် ဘၣ်သးလၢဝံၣ်ဒိၣ်လီၤနီၤ, ဘၣ်ပၢ်န့ၣ် ယါဖီလာ်တက့ၢ် ယါဖီလာ်အိၣ်ဧါ, ယါဖီလာ်အိၣ်ဘၣ်, လၢန့ၣ်, ကျိဖိလာ်အိၣ်ဧါ, ကျိဖိသ့ၣ်အိၣ် လၢပကၣ်ဃ့ပၢ်မးန့ၣ်, မ့ၢ်အိၣ်န့ၣ်ဘၣ်လံ, ပကလဲၤဃါက့ၤတၢ်ယဲၢ် ပကဒုးကွၢ်ဒီပုၢ်ဝဲၢ်ထံလီၤ. ကဲ ဒီပုၢ်ဝဲၢ် ယအဲၣ်ဒိး, ဘၣ်မနုၤအဃိလၢကၠီဒံၣ်နိဒီး, ကၠီဒံၣ်နိ, ကၠီသ့ၣ်ကံၣ်ဘၣ်ပျံၤကၠီဘီ, လၢဘၣ်ဃးလၢပှၤတကွၢ် YouTube လၢဘၣ်ဖးဒိၣ်န့ၣ် ဘၣ်မနုၤအဃိလဲၣ်. မ့ၢ်ဘၣ်ယသံကွၢ်နၤဟီ ကၠီဘီ, တၢ်လၢကၠီဘီန့ၣ်, ကၠီဘီ, အဝဲဘၣ်မနုၤအဃိလဲၣ်, အဝဲ, ခါဆူညါနတကွၢ် YouTube channel လၢဘၣ်န့ၣ် ဘၣ်မနုၤအဃိလဲၣ်. မၤကွၢ်ယၤဘၣ်ဒၣ် ယဆိၣ်ဂ့ၤ YouTube ကျီလီၤယၤ, အခီၣ်ထံး, ပှၤလၢအခီၣ်ထံးအဆိကတၢၢ်ဂၤမတၤဂၤလဲၣ်. ပှၤလၢအဆိကတၢၢ်ဂၤမတၤလဲၣ်, ပှၤလၢအမၤကွံကွၢ်နၤန့ၣ်, အံၤမ့ၢ်ယတၢ်တဂၤဒ်ယၤ, မတၤလဲၣ်. ယၤဒ်ယမၤကွံကွၢ်နၤ, ပှၤခံဂၤတဂၤမး, ခံဂၤတဂၤအံၤ, တၢ်တဂၤအံၤ, ကၠီလံနီၤ, တၢ်တဂၤန့ၣ် ပှၤဖီၣ် camera တဂၤန့ၣ်, ပှၤဖီၣ် camera န့ၣ် တဘၣ်ဃးယၤဘၣ်. ယမၤကွံကွၢ်နၤတမ့ၢ်ဘၣ်, နကနၣ်မဲာ်ထံ, ယကဟ့ၣ်ဂံၢ်ဟ့ၣ်ဘါနၤဂီၢ်, နတဲမ့ၢ်လိၤ တဲမ့ၢ်တီလီၤလိၣ်ဧါ, မ့ၢ်အဲၣ်ဒိးက့ၤအဲၣ်ကွံာ်, တီနိၣ်ဝါန့ၣ်, ဘၣ်ဃးလၢနတဆီၣ်ထွဲနခံကိးတဂ့ၤ, မ့ၢ်လၢလဲၤဆီၣ်နခံလိၤလိၤမ့ၢ်ဘၣ် ပကဟ့ၣ်ဂံၢ်ဟ့ၣ်ဘါနၤကၠီဒုဂီၢ်, ဆီၣ်နခံတူၢ်ကဲဝဲလဲၣ်, အဝဲန့ၣ်, တူၢ်ကဲဝဲလဲၣ် မ့ၢ်ဘၣ်ဆီၣ်နခံလိၤလိၤ, ဟးအီၣ်တ့ၢ်ကဲဒၣ်ပှၤလၢပတဲ no problem မ့ၢ်ယဲန့ၣ်မၤတဂ့ၤ, ဒီပုၢ်ဒီဝဲၢ်တဟါညါဒီးယဟဲန့ၣ်, ဝံၤဧါ, ပာ်ကံလိမး, ပာ်ကံဒီးပၣ်ဃုာ်လၢာ်လံဧါ, ပာ်လံဧါ, ပာ်လံ, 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 ဘၣ်ထံၣ်နီတဘ့ၣ်လီၤနၤ, ယကျိၣ်လဲၣ်, ယဲၢ်ဘျဲၣ်လီၤ, လၢပျီလဲၣ်. ပာ်လံ ပာ်လံ, ပှၤဝံၣ်ပၠးနၤဒၣ်, လၢလၢလၢဖိဒိၣ်ယၤ ပှၤစံၣ်ဒီး, ဝံသးပှၤလၢအတအီၣ်သံကျိဘၣ် ခွဲမံနီၤ, ဒီပုၢ်ဝဲၢ်, ပမ့ၢ်ကွၢ်က့ၤလၢပကျါန့ၣ် ကၠီဘီန့ၣ် မ့ၢ်ညါပှၢ်ဒီးလီၤသးကညီၤဒိၣ်ကတၢၢ်, သးကညီၤဘၣ် သးကညီၤ, ယဲဘၣ်, သးကညီၤလၢကဲန့ၣ် ပသးကညီၤလၢ အကဘၣ်လဲၤလၢကီၢ်ချၢန့ၣ်, ယကတဲနၤကျိၣ် အခိၣ်ဝါထးခိၣ်ဆူၣ်ဘီကြၢးထီၣ်လံန့ၣ် အမၤဝဲလိၣ်သးထံၣ်ထံၣ်န့ၣ်, ယဆိကမိၣ်တဘၣ်ဘၣ်နၤဝဲ, အမၤဝဲလိၣ်သးန့ၣ်, သ့ၣ်ညါလၢ အအိၣ်ဒံး, အအိၣ်ဒံးဝဲ, အဝဲတၢ်ကမၢဒံးတၢ်ပနီၣ်, အအိၣ်ဒံးအဝဲဒၣ်အကဘ့လိၣ်န့ၣ်မ့ၢ်ဧါ, ခွဲးမံန့ၣ် ခွဲးမံန့ၣ် ကဘ့လိၣ်န့ၣ်, ကွၢ်န့ၣ်နီၤ, က့ၤကွၢ် က့ၤကွၢ် အဝံၣ်အဆၢကလဲၣ် ယဆိကမိၣ်လၢယခါဒီး စံၣ်ဆၢ, ဒီးဘၣ်ဂီၢ်မး, တၢ်လၢတၢ်အီၣ်န့ၣ် ပာ်သးပၠးတၢ်န့ၣ်ဧါ, နအီၣ်တကဲးန့ၣ် သ့ၣ်ညါအယၣ်သးဘၣ်, နဘၣ်မၤမ့ၢ်ဒိၣ်, နဘၣ်မၤမ့ၢ်ဒိၣ်, ဟဲကၠီဟီကၠီဘီ, ငါဃုာ်ဒီးကဘ့ဒံး တၢ်ဒီး အဟီကလၢဘၣ် ယဆိကမိၣ်, တၢ်နၤလီၤ, အဝဲမး, မ့ၢ်ညၣ်ယဲၢ်ဒီး, တအီၣ်ဒီးဘၣ်နီတဘျီဘၣ်မး, ပအီၣ်ဘၣ်ခါလီၤ, အတၢ်ဝံၣ်ဒုးလီၤတံၢ်, နီၢ်ကီၢ်န့ၣ်, မူခိၣ်မ့ၢ်တစူၤဖးဒိၣ်ဘၣ်န့ၣ် ပကမၤဒီးပကိးဝဲ, ဖးထံဖီလာ်ခါန့ၣ်နီၤ, တၢ်ဒိးတၢ်လၣ်ဒီး, ဖီသ့မုၢ်, ပလဲၤဃုတမုာ်လၢၤဘၣ် နာ်က့ဒီးအဝံၤလံ, တၢ်နမူမ့ၢ်အါန့ၣ်နီၤ, တၢ်နမူပှဲၤပှဲၤဒီးယိၤသ့အီၣ်ဝဲန့ၣ်, အပှဲၤတမဟီနီၤ, အအံၤနာ်က့မူနီၢ်လံ, ကွၢ်မၤကကဲလီၤဒၣ်, ဝံၤမး, ဒီပုၢ်ဝဲၢ်, ဒီပုၢ်ဝဲၢ်လူလီၤလၢ, ဒီပုၢ်ဝဲၢ်, အီၣ်လၢဝဲခံဂၤန့ၣ်, အီၣ်ကျၢၤသူၣ်အီၣ်ကျၢၤသးလၢဝဲခံဂၤန့ၣ်, လိၣ်ဒုးအီၣ်မူကီၢ်နီၢ်ကဘၣ်နီၤ, ကဲ ကၠီဘီ, အအံၤန့ၣ် ဒီပုၢ်ဝဲၢ်သ့ၣ်အကဘံ, ညၣ်ကဘံပတတၢၢ်ကွံာ်ဘၣ်နီၤ ကၠီကံၢ်နီၤ, မ့ၢ်, ပကလူလီၤကဲထီၣ်ဝဲတၢ်ယဲၢ်ခဲလၢာ်လီၤ, တဂီၤဒိၣ်မး နအီၣ်န့ၣ်သီၣ်ပြဲးပြဲးပြဲး, ပှၤမၤကိၢ်ဒိၣ်လီၤ, ကၠီဘီ, ကိးဝဲဒၣ်, လီၤခီခိၣ်, ကါလီၤအံၤ အီၣ်ဒီဒၢးဝဲ, ညၣ်ဖိသၢဘိန့ၣ်, ညၣ်ဖိသၢဘိန့ၣ် မ့ၢ်တတဲအညၣ်မးန့ၢ်တလၢာ်ဘၣ်နီၤ, အက့ဒီး အညၣ်န့ၢ်ပှဲၤတခီလီၤဘၣ်အံၤ, ကွၢ်ကနၣ်, မ့ၢ်ဆၢနီၤအစုလီၤဒုးတဲသ့မး, အဝံၣ်အဘဲဒုးနဘၣ်လိၣ်တဲလီၤဘၣ်, ဒီပုၢ်ဝဲၢ်သ့ၣ်, မ့ၢ်အဲၣ်ဒိးအီၣ်ဘၣ်သးစ့ၢ်ကီးန့ၣ်, ဟးက့ၤအိၣ်, တီနိ, Welcome to တီဘျၣ်ဒ့နီၤ, Welcome to တီဘျၣ်ဒ့, Welcome to တီဘျၣ်ဒ့နီၤ, တီနိ ကၠီကံၢ် စီၤဘီ စီၤခိၣ် ပအိၣ်ခိးလီၤသုလၢ အဝဲဒၣ်တၢ်အဲၣ်တၢ်ကွံလၢလၢပှဲၤပှဲၤလီၤ, အဝဲဒၣ် my brother and the live in USA, Australia, they can welcome တီဘျၣ်ဒ့, I can you send the picture of စီၤနိ, စီၤသကံ, စီၤဘီ, စီၤခိၣ်, လဲၤန့ၣ်ပှၤအဲၣ်စီၤန့ၣ် we can see at the in our funding you is the fish you trying to carry very big and sing the sing you want. The trying for you when the venom and the fish get is all one with him. Just it's all right then, but I get better. Okay. တၢ်ဘျုးလီၤနီၤ, အီၤတလၢပအီၣ်မး, နီၤ, ကဲစီၤဘီ နဆိၣ်ဂ့ၤတၢ်အီၣ်လံမးနၤ, လၢနဘၣ်သ့ဘၣ်ဒံး အဝဲ, တဘၣ်အီၣ်မ့ၤနီတဂၤဒံးဘၣ်နီၤ, ပတသ့ၣ်ညါလၢအမၤ လၢဝဲပှဲၤဒီး, တဲတၢ်တၢ်နီၤ, လၢတၢ်တၢ်ဘိယၤဝံၤတၢ်, နကတဲအံၤထီၣ်က့ၤ တၢ်အီၣ်တၢ်အီလၢပဝဲပဂီၢ်, ကညီနံၤအဂီၢ်, လီၤဆီဒၣ်တနံၤညါအံၤ, ပကၠီဒံနိ, ပကၠီဘီ, ပကၠီသ့ၣ်သ့ၣ်, အိၣ်ဒီးအတၢ်ရဲၣ်တၢ်ကျဲၤလၢပာ်လီၤက့ၤတၢ်အီၣ်တၢ်အီလၢပမဲာ်ညါ, ဒ်သိးဘီကဲနီၤဖိတၢ်ဂံၢ်တၢ်ဘါဒီးသုးချ့အဂီၢ်, ဆိၣ်ဂ့ၤတၢ်အီၣ်လၢကစၢ်ဧၢ, လၢခရံာ်အမံၤ ပသ့ၣ်နီၣ်လီၤပၢ်လၢမူခိၣ်ဧၢ, အၤမ့ၣ်. ပှၤကမၤဖးထီဒၣ် ကီးကဲလၢၤဘၣ်ဒီး ဖဲနီၤဒီပုၢ်ဝဲၢ်, ခဲန့ၣ် ပှၤလၢအညါပှၢ်ကတၢၢ်န့ၣ် ကၠီဘီ, ဝဲကၠီဘီန့ၣ် ကၠီသ့ၣ်ခံအခီခွါမုၢ်လီၤ, ယကကွၢ်လီၤလၢ အဘျုးလၢပှၤန့ၣ် မ့ၢ်ညါကယီၤလံ, တမ့ၢ်ဘၣ်လၢၤဘၣ်, တမ့ၢ်တၢ်မၤဘၣ်, ဒီးလၢဃီဒီး, မၤယါ, ပှၤလၢ ပှၤလၢ, ခိၣ်သးပှၢ်လံ မ့ၢ်က့ၤဒၣ်ဝဲနအီၣ်လၢၤဘၣ်, အီၣ်လၢ ပှၤဝံၣ်ကျိတမၤဒါန့ၣ်, ပှၤဒီပုၢ်ဝဲၢ်နီၤ, ပှၤလဲၣ်ကွၢ်လီၤလၢ နမ့ၢ်ဟဲက့ၤ, နမ့ၢ်ဟဲက့ၤအိၣ်တကိးပှၤဒၣ်, အိၣ်ဝဲပတကိးလွံၢ်ဂၤန့ၣ်, ပှၤန့ၣ်, အတဒုန့ၣ်, အဝဲတီၤတီၤန့ၣ် အဲၣ်ဘၣ်ပဲာ်ပဲာ်, ဘိ, ပှၤလီၤဒီး အညၣ်ဃီလီၤ. အဝဲ, တနံၤညါ ကၠီဒံနိ, ယီၢ်, အဝဲဒၣ်ညၣ်, အဝဲဒၣ်ကယဲၢ်နီၤ, ပှၤတကိးလၢကယဲၢ်, ကယဲၢ်ညါလၢ, မကဲမ့ၢ်ဧါ, မကဲန့ၣ်, ပမၤမနီၣ်ယဲ, မ့ၢ်ကျီလီၤဖဲအီၣ်တဝံၣ်လီၤန့ၣ်, နက့, တၢ်လၢအဝဲဒၣ်, ပဆိကမိၣ်လၢမူတကိး ကၠီဒီးလိၣ်တဲဒံးဘၣ်, အီၣ်တဒံးဘၣ်, ဘၣ်လိၣ်တဲအါဘၣ်, မူတကိးမ့ၢ်ကဲန့ၣ် လၢကၠီသ့ၣ်ကံၣ်ဒီးကၠီဘီန့ၣ် ကနၤဒံး, ပှၤဘၣ်လၢညါမူနၤဒၣ်, ကလံနၤဘၣ်. နသ့ၣ်ညါယၤလၢကနၤန့ၣ်, ယသ့ၣ်ညါလၢ, မ့ၢ်ပှၤလၢ, ကနၤအဝဲတံၢ်ယါဝၤဒီး, ဘီလၢဝံၣ်ဘၣ်လီၤ. ပတဲတၢ်တဲလၢဘၣ်, ဘီလၢနမဲာ်န့ၣ် တဲဒၣ်အါတဂ့ၤ, ပှၤဝံၣ်မးတဂီၤလၢ, ဒီပုၢ်ဝဲၢ်ဟဲကီနီၤ, ယကွၢ်အရၢအရၢ, အဝဲအဖံဘၢလီၤ, ပယဲၢ်ခါန့ၣ် ပထုလီၤဒီး, တနီၤကျ့ ပယဲၢ်ဃုဒီးတနီၤကျ့ဖံ, လီၤပဘံၣ်ဝဲဖံဒီးပထုလီၤ ဘံၣ်တဲက့ၤဟ့ၣ်ပဖံမးနီၤ, အဝဲပၣ်ဃုာ်ဒီးကၠီန့ၣ်နိ အစုဃံၣ်တကဲးမး ပၣ်ဘၣ်, ပၣ်ယၤ, အပၣ်မး ပၣ်စုန့ၣ်နသ့ဝဲနီၤ, အပၣ်ယသ့ၣ်ညါတၢ်မ့ၢ်ဒၣ်, အကၠီဃံၣ်တဲန့ၣ် ပသ့ဘၣ်စုကၠီမူနီၤ, နသ့ကၠီဘၣ်ယၤန့ၣ်, အဘၣ်လၢပနီၤကျ့က့န့ၣ် အဝဲအဃံၣ်အဃိဟးထီၣ်က့ၤ, တၢ်လီၢ်ကဝံၣ်န့ၣ်, ယသ့ၣ်ညါမးတၢ်မ့ၢ်ယအီၣ်ယဲဒၣ်န့ၣ်, ယသ့ၣ်ညါယအီၣ်, ယကွၢ်ဒ်မးလၢအစုပၣ်တတဲကစီအံၤမး, တၢ်လၢတၢ်စုန့ၣ် အီၣ်တၢ်ဖံးတခီလီၤဘၣ်တဲဝဲဒၣ်, မ့ၢ်, အတၢ်စုန့ၣ်လီၤသ့ၣ် ယၤ, နစုနသ့ၣ်ကီးနကွၢ်ကတၢၢ်ကီး ယတမ့ၢ်လီၤယစု, နကွၢ်တၢ်စု, တၢ်စုန့ၣ် အလီၤဝါဟီ, လီၤဝါလၢအဝဲဒၣ်အံၤ တၢ်လိၣ်ပှဲၤအါ, ဒီး, ကၠီဃံ ပမ့ၢ်ဒိတၢ်ဂီၤမူဒီး ပအီၣ်မးတၢ်အီၣ်, ကၠီနိ, ကၠီဃံၣ် ကၠီဘီ, တကျိၣ်လုၢ်ထီၣ်ထီဘိဒီး ပှၤဒူပှၤဂၤတအိၣ်ပှၤနီတဂၤ, မ့ၢ်အခီပညီ မ့ၢ်ပဟံးတၢ်စိတၢ်ကမီၤဧါ မ့ၢ်မးနီၤ, ဒီးမတၤတဂၤကဟဲလဲၣ်, နကိးဟဲပကီၢ်ခိးနမးန့ၣ်, ဟးကိးဒီဒူၣ်မးဟဲကၢကိးကၤလီၤဒံးဧါ, တၢ်တနံၤန့ၣ် ကၠီဃံၣ်ဝဲဒီး, ဟးထုးဘၣ်လၢပှၢ်ပူၤဒီး, အဝဲကၠီဝဲကီၢ်စးလၢအဖိခွါ, ဒီးဖးအဲၣ်အါခံဂၤ, ဒီပုၢ်ဝဲၢ်ညၣ်ဖိက့ၤ, ကွၢ်ဝံၣ်တကွၢ်လီၤ, တၢ်လီၤဝံၣ်ယၤ, ညၣ်ဖိက့ၤ, အဝံၣ်ဝဲ, ပှၤ, ဝံၣ်ယဲ, ညၣ်ဖိန့ၣ် ဝံၣ်လၢခိၣ်ဒီးလီၤဖဲန့ၣ်, ဝံၣ်ကွၢ်ယၤယၤ, အအိၣ်ဒီး, အအိၣ်ဒီး နခိၣ်န့ၣ်ရၣ်, တနီၤ, အိၣ်ဒီးခိၣ်နူာ် အသိအသိ, ကမ့ၢ်ဒၣ်ညၣ်ဝံၣ်ဖံသရၣ်, ကမၤဒ် တၢ်လၢပယီၤပှၤတၢ်န့ၣ်ကဲန့ၣ် အကဲပှၤယံၤ, တၢ်မ့ၢ်အကအိၣ်ဒံး တၢ်လၢအကဘ့ၣ်, အကဘ့ၣ်အါအဃံအါ, ဘၣ်ဆၣ်တုၤလၢနကဲအီၤဒီး မၤအီၣ်ယၤန့ၣ် အဃံအိၣ်လီၤဘၣ်, အီၣ်ဘၣ်ဃံလီၤ, ပှၤဝဲနအီၣ်ဝံၤဒီးဂ့ၤထီၣ်တက့ၢ်လိၤဝဲ, ထီၣ်ဒီးဒီး အမ့ၢ်လၢပှၤ, မ့ၢ်ဘၣ်ဟ့ၣ်တတဲထီၣ်လၢၤဘၣ်, အီၣ်ဒံးဒံး, ဝဲနၤ, အဝဲဒၣ်ယကၠီဒံနိလၢ ယကၠီသ့ၣ်ကံၣ်ကၠီဘီန့ၣ်, တၢ်ဖုကွံာ်နၤနၢ်န့ၣ်ယၤ, မၤထီၣ်လၢ, အမ့ၢ်တတဲလၢၤဘၣ်တဝဲ ယကအီၣ်မ့ၤတဘျဲၣ်ဒိ, နကဲယဲယဘၣ်သးဘျဲၣ်ယဲ, တၢ်လၢမၤယအီၣ်မ့ၤနီၤခွါဒဲး, အပူၤဝဲန့ၣ်, အပူၤဝဲန့ၣ် ပအီၣ်ဘၣ်မၤအီၣ်မ့ၤဘျဲၣ်, အီၣ်မ့ၤဘျဲၣ်တန့ၣ်, အပူၤဝဲန့ၣ် ထီၣ်ဒီးဒီဒူၣ်န့ၣ် ဘၣ်အီၣ်ဒီးန့ၣ်, အီၣ်မ့ၤဘျဲၣ်ဒီး, မ့ၢ်ဘၣ်, ဘၣ်မနုၤအီၣ်ဘၣ်လဲၣ် ယနၢ်ပၢၢ်လၢ တၢ် first class ဂၤလၢ ကဟဲဒုးအီၣ်လၢဝဲဒၣ်န့ၣ် ယဘၣ်သး မၢလၢပှၤလၢပခိၣ်ပဃၢၤန့ၣ် အီၣ်ဘျဲဘျဲ, ယၤန့ၣ်, ယၤန့ၣ်ယကီး, ယကအီၣ်ဘျဲဘျဲ, ပှၤတၢ်ခီန့ၣ်အီၣ်ဘျဲဘျဲယၤန့ၣ် ယကအီၣ်ဘျဲဘျဲ. ဒီပုၢ်ဝဲၢ် တၢ်ဘျုးဒိၣ်မးလီၤနီၤ, ပစံးဘျုးစံးဖှိၣ်ဒီပုၢ်ဝဲၢ် ကိးဒံကိးဂၤ, ဟါညါကအိၣ်ပှဲၤပှဲၤထံပူၤ, ဘၣ်မနုၤလဲၣ် မူခိၣ်တဟူး မတဂၤမးဝၢ်လီၤလၢပှၢ်ပူၤတဘူၣ်ဘၣ်, အဃိန့ၣ် တၢ်ဟ့ၣ်တလီၢ်ဝဲအိၣ်မး, လၢတဘၣ်လဲၤလၢပှၢ်ပူၤဘၣ် ထံကဒိၣ်ခိၣ်ကယွၤသ့ၣ်ကတၢၢ်လီၤကဖး, အဃိသတးန့ၣ် ပတိၢ်လီၤသး ဒီးကၠီဘီဒီးအိၣ်ထူၣ်ထီၣ်က့ၤတစဲးဖိဃီန့ၣ်, ပဟဲ, ပမ့ၢ်တဲလိၤလိၤ ယအဲၣ်ဒိးဟဲဖီဒုးအီၣ်အတၢ်လိၤလိၤလီၤမး, တၢ်ယဝဲကၠီတဂၤ, ခဲကီး, ဘၣ်သ့ၣ်သ့ၣ်တၢ်ရဲၣ်တၢ်ကျဲၤမ့ၢ်ကဲထီၣ်လၢ USA ဒီး ပကအီၣ်ဘၣ်ကတိၤပၢၤတယၢ်မ့ၢ်ဧါ, အဃိန့ၣ်တဲဘၣ် နနီၢ်မ့ၢ်အိၣ်လၢ USA မ့ၢ်က့ၤန့ၣ်, မ့ၢ်လီၤကဲ, အီၣ်မနီၤလဲၣ်. ကဲ တၢ်ဘျုးဒိၣ်မးလီၤနီၤ ဒီပုၢ်ဝဲၢ်သ့ၣ်, အဝဲ, စံးဘျုးဘၣ်သုကိးဒံကိးဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါပှၤနီၤ, ဟ့ၣ်ဘါကၠီကျိၣ် ဟ့ၣ်ဘါကၠီကွံာ်ကၠီဘီ, အဃိန့ၣ်, တစံးဘျုးသုတလၢတကီဘၣ်, တဲတဲဒိးအီၣ်မ့ၤတချုးလၢၤဘၣ် ယကကြံဝဲမ့ၤနီၣ်လၢထံကွၢ်နီၤ, အကတၢၢ်န့ၣ်, တၢ်ခံထၢၣ်တီယွၤ, တၢ်ခံထၢၣ်တီလၢမူခိၣ်မူဒါ, တဆိၣ်ဂ့ၤသု အံးလီၤကွၢ်လီၤသုအဒိၣ်အမုၢ်, တၢ်ဆၢကတီၢ်လၢနကွၢ်ပှၤလၢအလၢာ်ကွံာ်သ့ၣ်တဖၣ်န့ၣ်, သုကဘၣ်ဆိၣ်ဂ့ၤ သုကဒိးန့ၢ်က့ၤတၢ်ဘျုးတၢ်ဖှိၣ်အစးတဖၣ်အစး, ပှဲၤဒီးတၢ်ယူးယီၣ်ပာ်က့ၤအဘၣ်ဒီပုၢ်ဝဲၢ်လၢပသးတဖၣ်န့ၣ်လီၤ.